တဟါညါအံၤ ယကတဲပၠးဝဲဃးလၢပျၢ်ပီၣ်ပူၤဃီ လၢမ့ၣ်အူ ဘၣ်ဆၣ်လၢမ့ၣ်အူပျၢ်ပီၣ်ပူၤန့ၣ် ဟီၣ်ခိၣ်ချၢန့ၣ် ပမ့ၢ်ကွၢ်ဂ့ၤဂ့ၤ ဟီၣ်ခိၣ်ချၢန့ၣ် ကီၢ်ဒုးအိၣ်ဘ့ၣ် 100 ဘျဲၣ်ယံၤ 190 ဘျဲၣ်ယံၤ န့ၣ်ဃီဒုးဒီး ပှၤဟီၣ်ခိၣ်ဖိအံၤ ပမ့ၢ်တဲဒၣ်ကတိၤလၢလၢာ်န့ၣ် အတၢ်ထံၣ်တလီၤပလိာ်ဘၣ် အတၢ်ဆိကမိၣ်တဒ်သိးဘၣ် အတတူၢ်လိာ်သးဘၣ်န့ၣ် အအိၣ်ထီဘိလီၤ. တအိၣ်လၢတၢ်ကိးမံၤဒဲးပူၤဒၣ်လဲာ်န့ၣ် လၢကီၢ်တဘ့ၣ်တဘ့ၣ်န့ၣ် အပျၢ်ပီၣ်ပူၤ အမ့ၣ်အူပူၤမ့ၢ်မးန့ၣ် အတဒ်သိးဘၣ်. အဃိန့ၣ်ဒီး ယကပျးသုဝဲဒၣ်ညါ ဘၣ်ဃးလၢမ့ၣ်အူပူၤ အဝဲန့ၣ် မ့ၢ်ကွၢ်လၢအမဲရကၤဒၣ်န့ၣ် အမဲရကၤဒၣ်န့ၣ် လီၤညီနုၢ်န့ၣ် အမဲရကၤဒၣ်န့ၣ် အိၣ်သၢဆူ, အိၣ်သၢဆူန့ၣ် အထးန့ၣ်လဲၤလိၤလိၤယါန့ၣ်, မ့ၢ်အါတဆူဒီးအထးလီၤလၢဖီလာ်လီၤလိၤလိၤယါန့ၣ်, အဝဲန့ၣ်န့ၣ် နာ်က့ဒီးအမဲရကၤဒၣ် မ့မ့ၢ်နလဲၤလၢ England ဒၣ်အီၤန့ၣ် England ဒၣ်အီၤဒုးန့ၣ် အတၢ်န့ၣ် အိၣ်သၢဆူယဲန့ၣ် အတၢ်အိၣ်လၢကပၤအီၤ အတၢ်အိၣ်လၢကပၤခံဘိဒီးလၢအလိၤလိၤတဘိန့ၣ် အပူၤန့ၣ် အခိၣ်န့ၣ်အိၣ်ယါန့ၣ်လီၤ. နမ့ၢ်လဲၤတဂၤလၢ Europe န့ၣ် Europe န့ၣ် အါတက့ၢ်ကိးဘ့ၣ်ဒဲးဃၣ်ဃၣ်န့ၣ် အမ့ၣ်အူပျၢ်ပီၣ်ပူၤ အခိၣ်စီၤတမၤဒၣ်လၢမိၢ်လိၣ်ကိၢ်အီၤဒီး အဃိန့ၣ် နမ့ၢ်လဲၤကၠီလၢ UK ဒၣ်ဒီး နမ့ၢ်လဲၤကၠီလၢ United Kingdom ဒၣ် နမ့ၢ်ကၠီ USA ဒၣ် နလဲၤကအိၣ်အတၢ်တဘၣ်ဘၣ်, နဘၣ်ပှ့ၤကစၢ်တၢ်လီၤ. တၢ်လၢဟီၣ်ခိၣ်ဖိန့ၣ် ယတဲနၤ အလၢဃုာ်ဒီးဆၣ်ဖိကီၢ်ဖိ အလၢဃုာ်ဒီးတၢ်ဖိဃံးဖိဃၢ်န့ၣ် အိၣ်ဒီးကိးလီၤဝဲကိးဒၣ်လၢ unique အိၣ်ဒီးကစၢ်တၢ်ဒၣ်ဝဲလီၤဆီဆီလီၤ. အအဲၣ်ဒိးမၤပှၤဂၤတၢ်ဘၣ် ပှၤတုၤတဖဲတုၤလၢ ideology တၢ်ဆိကမိၣ်ဆိကမးမ့ၢ်သ့ၣ်ဂ့ၤမးနီၤ. အဃိန့ၣ် နလဲၤတဲအီၤတၢ်န့ၣ် တမၤတၢ်ဘၣ် မၤကစၢ်တၢ်လီၤ. အဝဲန့ၣ် မ့ၢ်လဲၤကွၢ်လၢ Australia ဒီး Australia ဝဲလဲၤမၤဂၤလၢကပ့ၤဂီၢ်ဒီး Australia န့ၣ် အဝဲန့ၣ် အတၢ်ဆှီန့ၣ် အတၢ်ဆှီန့ၣ် နလဲၤကၠီ Europe တၢ် နလဲၤဆှီတဘၣ်, နလဲၤကၠီအမဲရကၤတၢ် နလဲၤဆှီတဘၣ်, နလဲၤကၠီအဝဲဒၣ် UK တၢ် နလဲၤဆှီတဘၣ်, နမၤပှ့ၤကစၢ်တၢ်လီၤ. အဝဲတၢ်မၤလၢကပ့ၤ, မၤလၢကပၤအီၤန့ၣ်, အတၢ်ဆှီန့ၣ်အိၣ်လၢကပၤအီၤ, အတၢ်မ့ၢ်အိၣ်ခံဆူနၤကပၤ သၢဆူနၤယါတၢ်န့ၣ်ကပၤက့လီၤ. အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ် ပှၤဟီၣ်ခိၣ်ဖိအံၤန့ၣ် တဘျီတခီၣ်န့ၣ် အတတူၢ်လိာ်လိာ်သးတၢ်ဆိကမိၣ်ဘၣ်, အတတူၢ်လိာ်လိာ်သးတၢ်မိၣ်န့ၢ်သးလီ, တဂၤလၢကစၢ်တၢ် တဂၤကစၢ်တၢ်လီၤ. အိၣ်လၢတဂၤလၢယူတခီနၤလီၤ. ဒီးယူတခီနၤဒီး တဂၤလၢကစၢ်တၢ်ဝဲန့ၣ် အမၤဝဲအီၣ်ဝဲန့ၣ် လဲၤဝဲလီၤ လဲၤလီၤမး, ခီမီ, ဒ်သိးပျၢ်ပီၣ်ပူၤအံၤ, ပျၢ်ပီၣ်ပူၤအံၤ နဒွးမး ကီၢ်တဒူၣ်အံၤ, ကီၢ်တဒူၣ်အံၤန့ၣ် မ့ၢ်ကွၢ်ဃဲန့ၣ် အကဲကိးလီၤဝါလီၤ. ဘၣ်ဆၣ်သနာ်က့န့ၣ် အပျၢ်ပီၣ်ပူၤန့ၣ် မၤဝဲဂၤကၠိၣ်ဂၤကၠိၣ်လီၤ တဒ်သိးဘၣ်ဆၣ်သနာ်က့န့ၣ် လၢအကျိၤအကျဲန့ၣ် အမ့ၣ်အူဟဲဒ်သိးသိးလီၤမး, အမ့ၣ်အူလဲၤဒ်သိးသိးလီၤ. တၢ်မ့ၢ်နလဲၤသူတၢ်ဒုးတန့ၢ်ဘၣ်နၤ အဃိန့ၣ်ဒီး နမ့ၢ်လဲၤလၢ နမ့ၢ်အိၣ်လၢအမဲရကၤ နမ့ၢ်လဲၤလၢ Europe နမ့ၢ်လဲၤကၠီအမဲရကၤဒၣ်နတပျၢ် နဆှီတဘၣ်ဘၣ်. နအိၣ်လၢအမဲရကၤ နမ့ၢ်လဲၤကၠီလၢ Australia ဒၣ်နလဲၤကၠီတပျၢ်, နအိၣ်လၢ Australia နမ့ၢ်ကၠီလၢအမဲရကၤဒၣ်နဂီၢ်တပျၢ် နဂီၢ်တဘၣ်ဘၣ်ဝဲန့ၣ်. နကွၢ်လၢတၢ်ဒူၣ်ကပၤန့ၣ် တ့ဝဲဒၣ်အပူၤန့ၣ်မး တၢ်ဒူၣ်ကပၤ အပူၤတ့ဝဲဒၣ်ဒ်သိး တဒ်သိးဝဲအံၤ တၢ်ဒူၣ်ကပၤန့ၣ် အဃိန့ၣ်ဒီး နမ့ၢ်ကွၢ်လၢဟီၣ်ခိၣ်ချၢန့ၣ် ကီၢ်န့ၣ် တဘ့ၣ်ဒီးတဘ့ၣ်န့ၣ် အဟံးဝဲဒၣ် အပျၢ်ပီၣ်ပူၤန့ၣ် တဒ်သိးဘၣ်. အဃိန့ၣ် ယသးလၢ အဝဲလီၤဆီဒၣ်တၢ်လၢ Africa န့ၣ် အါတက့ၢ်လၢဘၣ်တၢ်ပၢလၢ Europe အဃိန့ၣ်ဒီး Africa န့ၣ် ဘၣ်ကးဒီးကီၢ်အဘ့ၣ်န့ၣ် ဘၣ်တၢ်ပၢလၢ Europe လၢပူၤအဃိန့ၣ်ဒီး အပျၢ်ပီၣ်ပူၤန့ၣ် အါတက့ၢ်ဟဲဒ်သိးလၢ Europe ပျၢ်ပီၣ်ပူၤလီၤ. မ့မ့ၢ်လၢ Asia အီၤဒုန့ၣ် လၢပူၤကွံာ်အီၤဒုဒီး တၢ်ပၢလၢဝဲဒၣ် British အဃိ British ဒီးခံတခါတခါအီၤဒုန့ၣ် ပတဲလၢ British အီၤန့ၣ် အဂံၢ်ဘါလီၤကၢ်လီၤကဲထီၣ်က့ၤလၢအမဲရကၤအဃိန့ၣ် Asia ထံကီၢ်န့ၣ် တဘျုးဘ့ၣ်န့ၣ် အပျၢ်ပီၣ်ပူၤန့ၣ် ဒ်သိးဒီးအမဲရကၤ, နတနီၤနီၤတၢ်ဒ်သိးဒီး Europe မး. အဃိန့ၣ်ဒီး အဃိန့ၣ် တၢ်လၢအဲၣ်ဒိးတဲနဟါညါအံၤန့ၣ် ပှၤဟီၣ်ခိၣ်ဖိန့ၣ် အိၣ်ဒီးကစၢ်တၢ်ဒၣ်ဝဲလီၤ. နလဲၤတဲဒၣ် နလဲၤတဲတကနၣ်နၤဘၣ် အဝဲမၤလၢကစၢ်စရီလီၤ. အဃိန့ၣ်ဒီး တၢ်လၢအဲၣ်ဒိးတဲအီၤန့ၣ် နမ့ၢ်ကွၢ်က့ၤလၢထံရူၢ်ကီၢ်သဲးန့ၣ် ပှၤကညီလၢမ့ၢ်လီၢ်ကီထံသဘျ့ကီၢ်သဘျ့ဒီး သုကဘၣ်ကျဲးစၢးဆူၣ်ဆူၣ်လီၤ. မ့ၢ်လဲၤ နလဲၤတဲ federal ဖှဲးန့ၣ် federal တကနၣ်နၤဘၣ်. Federal တၢ်န့ၣ် ဒ်သိးပျၢ်ပီၣ်ပူၤလီၤ. မ့ၢ်လဲၤလၢကပ့ၤန့ၣ် လဲၤလၢကပ့ၤလီၤမး. နမ့ၢ်လဲၤဆီတလဲလၢအမိၢ်လိၣ်တန့ၢ်ဘၣ်. နမ့ၢ်လဲၤဆီတလဲလၢအဝဲအလိၤလိၤန့ၣ် ဆီတလဲတန့ၢ်ဘၣ်အဃိန့ၣ်ဒီး နမ့ၢ်အဲၣ်ဒိး independent နဘၣ်တ့အီၤနကစၢ် independent လီၤ. နမၤဒၣ်ကစၢ်ဖှဲးစံးဒၣ်ဝဲဒီး နဘၣ်ကလုာ်လၢပှၤတူၢ်လိာ်နၤလီၤမး. အဃိန့ၣ် နကလဲၤမ့ၢ်ပှၤဆီတလဲဝဲတၢ် ပှၤတဆီတလဲဘၣ် မ့ၢ်ဧါနီၤ. အဃိဒီး တၢ်လၢအဲၣ်ဒိးတဲန့ၣ် အဝဲ ဖဲတၢ်ဒိယိယိဖိယသးလၢပျၢ်ပီၣ်ပူၤ ကီၢ်န့ၣ် မ့ၢ်ထံကီၢ်ဒူၣ်ကိးလီၤဝါကိးလီၤ နကွၢ်န့ၣ် အမဲရကၤန့ၣ် မ့ၢ်တဲလဲၣ် ကိးလီၤဝါဒုးအိၣ်ထီၣ်ဝဲ, Australia ဒီးကိးလီၤဝါဒုးအိၣ်ထီၣ်ဝဲ, England ကီၢ်ဒီးကိးလီၤဝါဒုးအိၣ်ထီၣ်လီၤ. အပျၢ်ပီၣ်ပူၤန့ၣ်ကွၢ်မး လဲၤတဂၤကၠိၣ်ဂၤကၠိၣ်လီၤ. အခိၣ်သၣ်ဃံတဒ်သိးဘၣ်. အဃိန့ၣ်ဒီး ပှၤကညီနမ့ၢ်လီၢ်ကီထံသဘျ့ကီၢ်သဘျ့န့ၣ် နဘၣ်ဖှဲးစံးထီၣ်နပှၤ နဘၣ်ခီမီကရၢကရိထီၣ်လီၤ. နဘၣ်မၤလၢကစၢ်ကျိၤကစၢ်ကျါဝဲ နကလဲၤမၢလၢ federal ဖှဲး federal ဖှဲးတမၤဃုာ်နၤဘၣ်. နလဲၤတဲအီၤယံာ်လၢ အဝဲကထိနၤကါ. အဃိန့ၣ် ကၢ်သိးပျၢ်ပီၣ်ပူၤလီၤ. ပှၤလၢအဲၣ်ဒိးဝဲလၢအပျၢ်ပီၣ်ပူၤ အဝဲကပၤတဒူၣ်အံၤန့ၣ် အမၤကပၤလီၤ. နလဲၤတဲအီၤဆီတလဲလၢအလိၤလိၤ, ဆီတလဲလၢဘံၣ်ဘံၣ် တမၤန့ၢ်နၤဘၣ်. အဝဲကယါနၤဟီဒံး. အဃိန့ၣ်ဒီး တၢ်လၢယတဲပှၤဟီၣ်ခိၣ်ဖိန့ၣ် တၢ်မူန့ၢ်သးလီ တၢ်ထံၣ်တလီၤပလိာ်ဘၣ်ဒီး အခီမီန့ၣ် တဘျီတခီၣ်န့ၣ် အတတူၢ်လိာ်လိာ်သးဘၣ်. နာ်က့န့ၣ် နဘၣ်နၢ်ပၢၢ်လိာ်သး, နဘၣ်ပာ်ပနီၣ်လိာ်သးမး ပတဲတၢ်ကတိၤလၢလၢ်န့ၣ် မ့ၢ်တတူၢ်လိာ်ဘၣ်သနာ်က့န့ၣ် နမ့ၢ်တတူၢ်လိာ်တၢ်ဘၣ်ဂ့ၤ နမ့ၢ်တလူၤတူၢ်လိာ်တၢ် နဘၣ်ပာ်ပနီၣ်လီၤ. ကျဲဝဲဒၣ်လၢဘၣ်ပာ်ပနီၣ်လိာ်သးတခါလီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် အံၤပျၢ်ပီပူၤ ယိယိဖိတခါလီၤန့ၣ် ထံကီၢ်ရၢၢ်မ့ၢ်ဝဲဃဲၤန့ၣ် အကဲကလီၤဝါထံကီၢ် အတဲကလီၤဝါကျိာ်, ဒ်သိးအံၤ United Kingdom မ့ၢ်ဂ့ၤ USA မ့ၢ်ဂ့ၤ Australia အတဲကလီၤဝါကျိာ်လီၤ. တဲကတိၤလၢန့ၣ် နာ်က့အပျၢ်ပီပူၤတဒ်သိးဘၣ်. အဃိန့ၣ်ဒီး နကွၢ်လၢခိၣ်သၣ်ဃံန့ၣ်ဒ်သိးဝဲ နကွၢ်မး တၢ်မိၢ်လိၣ်တၢ်တဖှဲး အယဝဲန့ၣ်လၢအံၤလၢ အတၢ်အံၤဒုးသၢဆူလိၤလိၤနာ်က့ အတၢ်ခိၣ်သၣ်ဂၤန့ၣ်လဲၤတမျိုးယံာ်ဒံး ဒ်သိးအမဲရကၤတၢ်ဘၣ်အံၤ အဝဲအံၤန့ၣ် အကဲဝဲဒၣ် အံၤတၢ်တခါအံၤန့ၣ် အဝဲန့ၣ်အကဲဝဲဒၣ် Europe လၢတခါအံၤန့ၣ် အကဲဝဲဒၣ် အဝဲဒၣ် England တၢ် လၢတခါအံၤဒုးန့ၣ် အကဲဝဲဒၣ် Australia တၢ် Australia လၢအဝဲယါလၢကပၤအဝဲန့ၣ် အဃိန့ၣ်ဒီး မ့မ့ၢ်လၢအမဲရကၤတၢ်န့ၣ် လဲၤလိၤလိၤယါ အမဲရကၤတၢ်န့ၣ် အလိၤလိၤယါလီၤ. အမ့ၢ်တ့ဝဲနီၢ်စီၤန့ၣ် နီၢ်စီၤလဲၤလိၤလိၤလီၤ အမဲရကၤတၢ်န့ၣ် အဝဲတၢ်လိၤလိၤယါအမဲရကၤတၢ်မး အမဲရကၤတၢ် အဝဲနစီၤဒီးနီၢ်စီၤသၢဘိတဘၣ်နီတဘိဘၣ် အမဲရကၤတၢ်နာ်က့သ့ၣ် နစီၤတၢ်တဘိတဘၣ်ဘၣ် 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 နဘၣ်အကစၢ်တၢ်စီၤတၢ်ဝဲယလီၤ အမဲရကၤတၢ်န့ၣ် အဃိန့ၣ် တၢ်လၢယအဲၣ်ဒိးတဲန့ၣ် ပှၤဟီၣ်ခိၣ်ဖိတဂၤလၢကစၢ်နီၢ်မူသးလီ နကစၢ်ဘၣ်မၤလီၤ ပှၤတမၤယဲနၤဘၣ်. မ့ၢ်လီၢ်ကီထံသဘျ့ကီၢ်သဘျ့ နကစၢ်ဘၣ်မၤလီၤ နလဲၤတဲ federal ကစၢ် federal ကစၢ်တမၤဃုာ်နၤဘၣ်. ဒီးဘၣ်ဒီးသ့ၣ်သ့ၣ်နာ်က့န့ၣ် ဆိကမိၣ်နလီၢ်ကီ federal နဟဲတဲ independent ကစၢ်နၤ independent တမၤဃုာ်နၤယဲဘၣ်. အဝဲန့ၣ် အလဲၤသးယဲန့ၣ်မး တဂၤလၢကစၢ်ပျၢ်ပီပူၤလီၤ နဘၣ်မၤ ပမၤနပျၢ်ပီပူၤန့ၣ် နဘၣ်မၤတုၤလၢပှၤပာ်ပနီၣ်နၤန့ၣ် တုၤလၢကဲတၢ်လိၣ်ထီၣ်ဒီးပာ်ပနီၣ်နၤလီၤဒီး ပှၤသူဝဲသ့လီၤမး အဝဲန့ၣ် တဟါညါယအဲၣ်ဒိးယိယိဝဲန့ၣ် တဂၤလၢကစၢ်ပျၢ်ပီပူၤလီၤ. Australia အဝဲ Australia လၢကပၤ နလဲၤမၢ Israel ဆီလၢ Israel တမၤဃုာ်နၤဘၣ်. အအံၤနကွၢ် Europe အဝဲဒၣ် England တၢ်အံၤ England တၢ်အဝဲမၤတၢ်ဒီး သၢဆူဒံးအမဲရကၤန့ၣ် တၢ်လဲၤတမျိုးယဲဒီး အဃိန့ၣ်ဒီး နလဲၤမၢဆီတလဲ ဆီတလဲနၤဘၣ် ကစၢ်တၢ်တကစၢ်လီၤ. အအံၤနာ်က့နကွၢ်မး အံၤ Europe တၢ်န့ၣ်လဲၤလၢမိၢ်လိၣ်ကိၢ်ဝဲဒီး အဝဲနဘၣ်သ့ၣ်ညါ Europe န့ၣ် ဘၣ်ယၤကီကီဘ့ၣ်ဒဲးဃၣ်ဃၣ်လီၤမး အသူဝဲလၢမိၢ်လိၣ်ကိၢ်လီၤ. လီၤဆီဒၣ်တၢ်လၢ England တဘ့ၣ်လီၤ. England တဘ့ၣ်အံၤဒီးဝဲမၤဝဲဒ်အံၤ အဝဲန့ၣ် တၢ်လၢတဟါညါယအဲၣ်ဒိးတဲပျးမးနီၤ. အဝဲန့ၣ်မ့ၢ်ဒၣ်တၢ်ဒိတဲတစဲးတစံးတက့ၢ်လီၤမးနီၤ. တၢ်ဘျုးတၢ်ဖှိၣ်လီၤ.